Birthday girl, birthday boy လီၤ မ့ၢ်န့ၣ် so pretty. ကပီၤညါလီၤ. ကဲဝံသးစူၤ နမၤတၢ်လၢယဂီၢ်ဆံးအါ ယသးဝံၣ်ထီၣ်တလၢာ်ကူၣ်တ့ၢ်အါမးလီၤနီၤ. ပှၤထဲတဆၢမ့ၢ်ဝံၤဒီးန့ၣ် ပက နမၤသးလၢယဂီၢ် ဆံးအါ ယသးဝံၣ်ထီၣ်တလၢာ် ကအိၣ်ဒံးအါမးလီၤ. ပဝဲသးလၢ အဝဲ မုၢ်ဟးထီၣ်ဒီးတုၤလၢမုၢ်ပူၤန့ၣ်အဆၢကတီၢ်အံၤ ပသ့ၣ်ညါလၢပှၤကိးဂၤဒဲး အိၣ်ဒီးတၢ်ဖံးတၢ်မၤ အိၣ်ဒီးတၢ်လဲၤတၢ်က့ၤ ဖိဒံဖိသၣ်သ့ၣ်တဖၣ်လၢတၢ်ထီၣ်စိထီၣ်ပူၤ ဒီးတနံၤညါအံၤမ့ၢ်မုၢ်တနံၤလၢပကကွၢ်က့ၤသး တၢ်မံၤဒီးကတီၢ်နၣ်ရံၣ်ဝဲအံၤ ပသ့ၣ်ညါလၢပ ဟံၣ်ဖိဃီဖိ ဒူၣ်ဖိထၢဖိ ဒူၣ်အိၣ်ဒီးတၢ်စံးဘျုးက့ၤနၤ ဒီး ပဝဲဟံၣ်ဖိဃီဖိ ကစၢ်လၢဆၢခီဖျိပှၤ 2024 န့ၣ် ပလဲၤခီဖျိဂ့ၤဂ့ၤလီၤ. ဒီးခဲအံၤပနုာ်လီၤလၢ 2025 အတၢ်လဲၤခီဖျိ ပလါပလါလံ, ဒီးပသ့ၣ်ညါလၢကစၢ်ယွၤလီၤကွၢ်လီၤပှၤဒီးဆိၣ်ဂ့ၤဟံၣ်ဖိဃီဖိ အိၣ်ဂံၢ်အိၣ်ဘါအိၣ်ဆိၣ်ချ့ဒီးကိးဒံကိးဂၤဒဲးလီၤမး. အဃိန့ၣ်စံးဘျုးကစၢ်ယွၤဒိၣ်မး, ဒီးတနံၤညါအံၤ လီၤဆီဒၣ်တၢ်ဖိသၢဂၤ, ဖိခွါတက့ၤခံဂၤ ဖိလၢအဝဲဒၣ် 27 နံၣ်, ခီဖျိလၢကစၢ်ယွၤတၢ်အဲၣ်တၢ်ဆိၣ်ဂ့ၤအဃိန့ၣ် အဝဲသ့ၣ်လဲၤခီဖျိစးဒၣ်လၢအိၣ်ဖျဲၣ်တုၤလၢမုၢ်မဆါတနံၤန့ၣ်, ပသ့ၣ်ညါလၢကစၢ်ယွၤဆှၢခီဖျိအီၤ ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါခံဂၤအံၤ, ဒီးပဒၢတဒၢန့ၣ်တဘီၣ်အံၤဘၣ်, ဒၢတဘျီဃီခံဂၤညါအံၤ ပစံးဘျုးကစၢ်ယွၤဖးဒိၣ်, အဃိန့ၣ် ကစၢ်ယွၤဆှၢခီဖျိအီၤတုၤလၢမုၢ်မဆါတနံၤလီၤဒီး ခံနံၤတနံၤယကွၢ်န့ၣ် ယဖိခွါသ့ၣ်တဖၣ်အံၤ အသူၣ်ဆးသးဆးယံၤမးလီၤ လၢမိၢ်ပၢ်ဖီခိၣ်န့ၣ်, အဃိန့ၣ် စံးဘျုးကစၢ်ယွၤခီဖျိလၢ ပဆှၢအီၤလၢတၢ်ထုကဖၣ်လၢအဝဲသ့ၣ်နီၢ်ဆံးခါန့ၣ် ပဆှၢအီၤလၢတၢ်ထုကဖၣ်လီၤ. ပဖိမုၣ်ဖိခွါန့ၣ်မ့ၢ်ဒိၣ်ထီၣ်န့ၣ် ကဒိၣ်ထီၣ်ဒီးတၢ်ကူၣ်သ့တၢ်သးဆး, တၢ်ကူၣ်ဘၣ်ကူၣ်သ့တမ့ၢ်အိၣ်ဘၣ်နၤ ကမ့ၢ်တၢ်သးဆးဒ် အအိၣ်မး, ပမ့ၢ်တဲလၢမိၢ်ပၢ်ဖီခိၣ်န့ၣ်, အဃိန့ၣ် ယစံးဘျုးကစၢ်ယွၤဒိၣ်မးလၢဟ့ၣ်သါဖိခွါတက့ၤခံဂၤအံၤ, ပှဲၤထီၣ်ဝဲဒၣ် 27 နံၣ်လီၤ. ခါဆူမဲာ်ညါကထီလီၤဝဲလၢ 28 နံၣ်, ဒီးနံၣ်လၢခဲသ့ၣ်တဖၣ် ကလဲၤခီဖျိဘၣ်ဝဲဃဲဃဲဒီးတၢ်ကီတၢ်ခဲ တၢ်တြီမၤတံာ်တာ်မုၣ်ကီၤလံၢ်တၢ်လ့ပစီခဲလၢာ် လိၣ်ဘၣ်တၢ်ထုကဖၣ်နီၤ. ဒီးလီၤဆီတၢ်ဖိသဒါနီၢ်ကစၢ်ဒၣ်ဝဲစ့ၢ်ကီး, ဖိသဒါတဂၤဒ်ဝဲပှဲၤထီၣ် 15 နံၣ် သးလၢကစၢ်ယွၤလီၤ. ပသ့ၣ်ညါလၢကစၢ်ယွၤအဲၣ်ယၤဒီးယဖိခွါပၢ်, ဒီးဟ့ၣ်လီၤပှၤဖိမုၣ်ဖိခွါလၢအလိၤလိၤနၢ်လိၤ အဃိစံးဘျုးကစၢ်ယွၤဒိၣ်မး. ဒီးလိၣ်ဘၣ်တၢ်ထုကဖၣ်လၢအဝဲသ့ၣ်ဟ့ၣ်အဂီၢ်ကိးဂၤဒဲးလီၤ. ဒီးပဝဲခံဂၤမၤဝဲစ့ၢ်ကီးလၢတၢ်ဖံးတၢ်မၤပူၤ လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တဘျီတခီၣ်ကး ခံဂၤမၤဝဲကွၢ်ဒီးန့ၣ် ကိးထီၣ်နၢ်ထီၣ်တယၢ်ဘၣ် ယအီၣ်ကျီညၣ်န့ၣ်ဘၣ်န့ၣ်ဒီးဂၤထီၣ်သးဒီဂၤ, အဝဲတဲကွၢ်မၤမၤတသ့ၣ်ညါတၢ်အိၣ်ဆူၣ်အိၣ်ချ့, မုၣ်ဖိခွါဖိကိးဒံနီၢ်ဂၤဒဲး, ပလိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ထုကဖၣ် ဒီးပမိၢ်ပပၢ်ပပုၢ်ပဝဲၢ်ကိးဒံနီၢ်ဂၤဒဲး ပလိၣ်ဘၣ်တၢ်ထုကဖၣ် ရည်သွေးခံစားချက် မ့ၢ်တၢ်တဲယၤ ပတဲ ရည်သွေးခံစားချက် မ့ၢ်တဲဒၣ်တဲတမံၤမံၤယၤ တဲဂၤ စံးဘျုးကစၢ်ယွၤလၢ ဆှၢခီဖျိယၤ တၢ်အိၣ်ဆူၣ်အိၣ်ချ့မး ကဖီ 27 နံၣ် တၢ်ဘျုးဒိၣ်မးလီၤ. And Elena Mu, you want to say something on your 30 years old birthday? Like, you wanna say thank you to your daddy and your mommy? Thank you to my mom and dad for everything. And Jesus Christ and God. Okay. ပကသးဝံၣ်ထါသးဝံၣ်တစုနီၤ ထါသီလုၢ်ဆံ နဘျုးသတး ယအိၣ်ဖျဲၣ်လၢယလီၢ်မုၢ်မၤ လၢတုၤန့ၣ်လံ ကစၢ်ကလုၢ် ဒီးဒုးမၤလၢကစၢ်အပူၤ လၢပှၤတသ့ၣ်ညါ ပှၤသၢဂၤလၢခီၣ်ဘံၣ်ကီတ့လီၤ မ်ကစၢ်ယွၤဆိၣ်ဂ့ၤဆိၣ်ဝါသုနီၤ ဒ်သိးဖိမုၣ်ကဒုးတဲလီၤနီၤ မ့ၢ်ကပသးဝံၣ်စ့ၢ်ကီး ထါသးဝံၣ်တယုၢ်လၢအတဲဘၣ်ပှၤသ့ၣ်နီၣ်ယွၤအဘျုးနီၤ, ပဘၣ်စံးဘျုးက့ၤကစၢ်ယွၤန့ၣ်ဝဲနီၤ. ပမ့ၢ်ကွၢ်က့ၤလၢ 2025 နုာ်လီၤယပာ်သူၣ်ပာ်သးမ့ၢ်နီၤ, စးလၢ 2025 နုာ်လီၤယပာ်သူၣ်ပာ်သး လၢ အဝဲပကွၢ်တဖဲ ပမ့ၢ်ကွၢ်က့ၤလၢပှၤတီၣ်လီၤ post မ့ၢ်နီၤ, အါတက့ၢ်န့ၣ် ပှၤမၤ RIP RIP အါတက့ၢ် ပှၤသးစၢ်နီၤ, တနံၣ်ညါအံၤမ့ၢ်ဘၣ်မနုၤ အါတက့ၢ်လီၤလီၤဆီဆီယပာ်သူၣ်ပာ်သး ထဲပှၤအသးတီၤလၤသ့ၣ်တဖၣ်မ့ၢ်နီၤ. အဃိသတးဒီးန့ၣ် တဘျီဘျီန့ၣ် ပတၢ်အိၣ်မူတၢ်လဲၤခီဖျိမ့ၢ်နီၤ, တဘျီဘျီန့ၣ် တမ့ၢ်လၢတၢ်ဆူးတၢ်ဆါအဃိဘၣ်နီၤ, လၢတၢ်မၤကတၢၢ်လီၤက့ၤတၢ်အိၣ်မူလၢတၢ်ကလီကလီသ့ၣ်တဖၣ် နာ်က့ဒီး ခဲအံၤန့ၣ် ပစံးဘျုးက့ၤကစၢ်ယွၤလၢ ပဖိမုၣ်ဖိခွါသၢဂၤအံၤန့ၣ်နီၤ, ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ အဝဲသ့ၣ်တဖၣ် ဒိၣ်လီၤဘၣ်လၢမိၢ်ဂ့ၤပၢ်ဝါ ဒီးဒ်န့ၣ်အသိး ဒိၣ်လီၤဘၣ်ဒီးသ့ၣ်ညါဘၣ်ကစၢ်ယွၤအဃိသတးန့ၣ် အဝဲမ့ၢ်တၢ်ဆိၣ်ဂ့ၤလၢသုဂီၢ် ဒီးဒ်သိးပတၢ်သးဝံၣ်အသိး ပတအိၣ်ဘၣ်လၢ တဲဒၣ်ပတအိၣ်ဘၣ်လၢ ပကနၢ်ဟူဘၣ်လၢပသိၣ်လိ လၢ အန့ၣ်ဘၣ်နီၤ, လၢပသိၣ်လိတီၤ ပမၤလိဘၣ်တီၤကၠိခါန့ၣ်န့ၣ် ယမိၢ်န့ၣ် မိၢ်မၤသးယၤမှံမွးမှံမွးဒ်တဲ နဖိမုၣ်ဒီးအဒ့ကိးအံၤဒီး ပှၤဟံးန့ၢ်အီၤအိၣ်နဘၣ်စံးဘျုး အဝဲတဲဝဲ သ့ၣ်ညါဘၣ်ဒီးလၢသးဂီၢ်န့ၣ် တခါန့ၣ်ဘၣ်မ့ၢ်နီၤ. အဃိသတးဒီးန့ၣ် တုၤမ့ၢ်ပဆၢကတီၢ် ပတဲလဲၣ် ဝဲဒၣ်ဒ့ကိးနဲန့ၢ်အီၤလံမ့ၢ်နီၤ. နာ်က့ဒ်သိးလၢမိၢ်ပၢ်မဲာ်ဒ်န့ၣ် ပမ့ၢ်ဒံးဒၣ်ဖိသၣ် ပမ့ၢ်ဒံးဒၣ်တခါန့ၣ် ကွၢ်ပှၤတလၢကွၢ်ဘၣ်မ့ၢ်နီၤ. နာ်က့ဒီး ဒ်သိးဖိမုၣ်ကဲယတဲပှၤဒီပုၢ်ဝဲၢ်တဖုဖိခံဂၤ လၢမ့ၢ်ဝဲဒၣ်စီၤဂ့ၤဆှီ ဒီးစီၤယၤကိာ်မ့ၢ်နီၤ. အဃိသတးဒီးန့ၣ် မ့မ့ၢ်စီၤဂ့ၤဆှီတဂၤန့ၣ် အမိၢ်အပၢ် ခါန့ၣ်မ့ၢ်နီၤ, ဘၣ်မနုၤဃိလဲၣ်န့ၣ် စီၤဂ့ၤဆှီန့ၣ် ထီၣ်ပှၢ်ဒီးကလုာ်ဂၤဒီးနီၤ, ဖဲအိၣ်ဖဲထံကီၢ်ဝဲန့ၣ် ထီၣ်ပှၢ်ဒီးကလုာ်ဂၤ, ဒီးတဘျီလၢ ပပၢၤလီၤယဒါမၤန့ၢ် အဝဲပကတဲလဲၣ် မၤ လၤကပီၤအမိၢ်အပၢ်ဆၢကတီၢ်စ့ၢ်ကီး ယတဲဝံၤလံ, ဖဲကတိၤလၢ Genesis, Exodus chapter 20, verse 12, it says, "Honor your father and your mother, that your day may be long in the land that the Lord your God is giving you. When you honor your mother and your father and you obey them, and then you will be blessing and everywhere where you go, and you got the blessing from the God where you obey your parents and your honor your parents is the blessings for you." နီၤ. အဝဲန့ၣ် ပသ့ၣ်ညါလၢဖဲလၢ ပမ့မ့ၢ်ပှၤသ့ၣ်တဖၣ်လၢဟ့ၣ်လီၤပှၤကဲပမိၢ်ပပၢ်န့ၣ်နီၤ, အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤ, ပမိၢ်ပပၢ်န့ၣ် မ့ၢ်ဝဲဒၣ်စ့ၢ်ကီးကစၢ်ယွၤအခၢၣ်စး လၢကစၢ်ယွၤဟ့ၣ်ပှၤမ့ၢ်နီၤ. ပခိၣ်နူာ်တၢ်ဆိကမိၣ်န့ၣ်နီၤ, မ့ၢ်ဆိကမိၣ်လၢပခိၣ်နူာ်တၢ်ဆိကမိၣ်န့ၣ် အဝဲန့ၣ် ဘီခီန့ၣ် ပကျဲန့ၣ် ပ control အီၤတန့ၢ်ဘၣ်နီၤ. နာ်က့ဒီးပမ့ၢ်အးလီၤပသးလၢကစၢ်ယွၤ, ပမ့ၢ်သ့ၣ်ညါကစၢ်ယွၤန့ၣ် ကစၢ်ယွၤန့ၣ် ကမၤလိမၤဘၣ်က့ၤလံ ပကျဲသ့ၣ်တဖၣ်တၢ်မုာ်ထူလီၤနီၤ. လၢခံကတၢၢ်ပကဃ့ဘါထုကဖၣ်တစဲးဖိမး အဂီၢ်, အိၣ်ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်, ဒီးဆှၢပှၤ ဒီးဆိၣ်ဂ့ၤပှၤလၢပတၢ်အိၣ်မူပတၢ်လဲၤကျဲသ့ၣ်တဖၣ် ပဒိၣ်အါလီၤပသးလၢနစုပူၤလီၤ. ပတၢ်အဂ့ၤတမံၤတအိၣ်ဘၣ်, မ့မ့ၢ်ခီလၢဖိခွါယ့ၣ်ၡူးခရံာ်ကစၢ်အမံၤ ပဃ့ဒီးပစံးဘျုးက့ၤနၤလီၤတၢ်အဲၣ်ပၢ်ယွၤပကစၢ်ဧၢ. ပတၢ်ဆၢဂ့ၤဆၢဝါနၤ, မုၢ်လၢကဟဲတဖၣ် မ်ယွၤကအံးကွံာ်နၤ, လၢနတၢ်သမူတၢ်လဲၤ တၢ်သူၣ်မံသးသးမံ ကအိၣ်ဒီးနၤ, မုၢ်လၢ Smile. Happy birthday to you. Happy birthday to you. Happy birthday. Happy birthday. Happy birthday to you. May God bless you always. May God bless you always. May God bless you forever. May God bless you always. Happy Lola to you. Happy Lola to you. Happy Lola. Happy Lola. Happy Lola to you. တၢ်ဘိစီဆှံယွၤကစၢ်ဧၢ, ယကနၢ်ဟူတ့ၢ်လံသိးလီၤ. ဟံၣ်ဖိဃီဖိသူၣ်ဖှံသးညီ ဒီးဟံၣ်ဖိဃီဖိသူၣ်ဖှံသးဃံဝဲဒၣ်လၢ နဟ့ၣ်လီၤအီၤဖိမုၣ်ဖိခွါသ့ၣ်တဖၣ်လၢအဝဲသ့ၣ်တၢ်အိၣ်မူပူၤ ဖိမုၣ်ဖိခွါသ့ၣ်တဖၣ်န့ၣ် ပၢ်သးဘိယွၤ မ့ၢ်တၢ်ဟ့ၣ်လၢအဂ့ၤကတၢၢ် ပမၤစၢၤလၢအဂၤန့ၣ်တက့ၢ်. ပၢ်သးဘိစီဆှံယွၤကစၢ် မ့ၢ်ဖိသ့ၣ်တဖၣ်သးစၢ်အဃိသတးဒီး မုၣ်ကီၤလံၢ်တၢ်တြီမၤတံာ်တာ်သ့ၣ်တဖၣ်ကမၤတံာ်တာ်အဝဲသ့ၣ်အိၣ်အါမးစ့ၢ်ကီးန့ၣ်လီၤ. ပၢ်သးဘိယွၤ ဒီးကတြီကွံာ်မုၣ်ကီၤလံၢ်တၢ်မၤတံာ်တာ်အကျဲသ့ၣ်တဖၣ်ခဲလၢာ် ဒီးတကးဒံးဘၣ်န့ၣ် ပၢ်သးဘိစီဆှံ သူၣ်လိဝဲသ့ၣ်ကျဲခဲလၢာ်ဒ်တၢ်ဘၣ်နသး ဒီးကမ့ၢ်ဖိသ့ၣ်တဖၣ်လၢမၤလၤကပီၤနၤအါထီၣ် ဒီးကကဲဘၣ်ခိၣ်နၢ်ပၢဆှၢတၢ်အဂ့ၤကတၢၢ်လၢ နတၢ်သးခုကစီၣ်ဂီၢ်က့ၤအီၤမၤစၢၤလၢအဂၤန့ၣ်တက့ၢ်. ပၢ်သးဘိယွၤဧၢ, မၤစၢၤဘၣ်စ့ၢ်ကီးဝဲဒၣ် လၢအဝဲသ့ၣ်တၢ်မၤဖံးတၢ်မၤပူၤစ့ၢ်ကီး တၢ်ဖံးတၢ်မၤလၢမၤဝဲဘၣ်ထံလီၤသးလၢတံၤဖိသကိးဖိသ့ၣ်တဖၣ်စ့ၢ်ကီး အဝဲ အန့ၣ်တၢ်မၤစ့ၢ်ကီးလီၤ. ပၢ်သးဘိယွၤ မ့ၢ်ဖိမုၣ်လၢလီၤအဲၣ်လီၤကွံဒိၣ်မးဒီးတကးဒံးဘၣ် မ့ၢ်ဖိသဒါဖိ ပၢ်သးဘိယွၤ အိၣ်ဝဲဒၣ် 15 နံၣ်စ့ၢ်ကီးန့ၣ်လီၤ. ဝါမး, ဝါမး. Can you feed your sister? Can you feed her? She just wants one. Give the Mario So cute. Say hi. Your best friend, huh? ဖိမုၣ် ဝဲဒၣ်ဒီး friend ခံဂၤလံ. အဝဲ ကၠီကၠါခံဂၤမးဝဲန့ၣ် လဲၤပှ့ၤဝဲဒၣ် တၢ်ဖိတယိာ်အကိးလီၤ အမ့ၢ်ဟဲက့ၤလီၤတဲဝဲ အမၤဒၣ်ဖိဒိၣ်ဘျၢတက့ၢ်. ယတဲအၢဒီး ယတကျဲၤတၢ်ဟီတၢ်နီတမံၤ မၤဝဲခံဂၤမးဝဲန့ၣ်လီၤ. ဘိလဲၤပှ့ၤဝဲဒၣ်ခံဂၤမးဝဲန့ၣ် အဃိန့ၣ်ဘၣ်စံးဘျုးအီၤဒိၣ်မးနီၤ. အဝဲသ့ၣ်ခံဂၤမးဝဲဟ့ၣ်လီၤသးလၢအဖိဒိၣ် တဖုခံဂၤဒီး အဖိဒိၣ်မ့ၢ်လၢတၢ်မူအဂီၢ်မး တၢ်ဘျုး တၢ်အိၣ်ယၤ, တၢ်အိၣ်ဝဲကိၢ်, တပာ်သူၣ်ပာ်သးနီတမံၤ, မ့ၢ်ပာ်သူၣ်ပာ်သးဒီး ကတီဒီး ပဘၣ်ထံၣ်ဖျါဘျးအံၤဒီး စံးဘျုးက့ၤတၢ်အီၤတဘျီဃီတနီၤ, ပကစံးဘျုးက့ၤတၢ်အီၤတဘျီဃီဒီး ဘၣ်ဝံၤဒီးအီၤတဘျီဃီနီၤ ကလိၣ်ဘၣ်လၢ ဒီးပကသးအံၤဖျါက့ၤလၢကစၢ်ယ့ၣ်ၡူးခရံာ်အပူၤ. ပၢ်ယွၤဧၢ, စံးဘျုးက့ၤနၤဒိၣ်မး လၢကတီၢ်နၣ်ရံၣ်ညါအံၤန့ၣ် ခီဖျိတၢ်ဆိၣ်ဂ့ၤနစၢ်အံၤလီၤ. ဒီးအံၤန့ၣ်အသိးမိၢ်ပၢ်သ့ၣ်တဖၣ် ဒီးပဝဲသ့ၣ်တဖၣ် ပပာ်ဖှိၣ်ထီၣ်ဘၣ်ပသး လၢ ပပုၢ်ပဖိဒိၣ်သၢဂၤအံၤအတၢ် စံးဘျုးက့ၤကစၢ်ယွၤလၢနံၣ်အိၣ်ဖျဲၣ်ဆၢက့ၤ, ဒီးပစံးဘျုးက့ၤနၤလၢနအိၣ်ဒီးပှၤလၢပတၢ်ဘူၣ်တၢ်ဘါကတီၢ်အံၤ, ဒီးဒ်န့ၣ်အသိး ကစၢ်ကဆိၣ်ဂ့ၤက့ၤဖိမုၣ်ဖိခွါသၢဂၤအံၤလၢတၢ်အိၣ်မူခါဆူမဲာ်ညါ ဃုာ်ဒီး ပပုၢ်ဒူမ့ၢ်ဂ့ၤ, ဒီးဖိခွါဒိၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ် ခီဃီဆူၣ်ဆူၣ် ပှၤသးစၢ်ကတီၢ်လံမုၢ်တနံၤန့ၣ် က ကအိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလၢ ကအိၣ်ဒီးတၢ်ဆီဟံၣ်ဆီဃီသ့ၣ်တဖၣ်စ့ၢ်ကီး, ပဘါထုကဖၣ် ပဆၢဂ့ၤဆၢဝါပပုၢ်သ့ၣ်တဖၣ်အံၤ မုၢ်တနံၤ လၢကဃုထၢသးသမူတံၤသကိးဆၢကတီၢ် ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ကတိၤဆိတၢ်ဒီးနၤ, ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအအးလီၤအတၢ်ရဲၣ်တၢ်ကျဲၤလၢစုပူၤ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ အသန့ၤသးလၢနၤ, ဒီးမုၢ်တနံၤလၢအဝဲသ့ၣ် ကဆီဟံၣ်ဆီဃီန့ၣ် ကစၢ်ယွၤကဒုးထံၣ်န့ၢ်အီၤသးသမူအတံၤသကိး လၢအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ် မၤစီၤဆိၣ်ဂ့ၤဘၣ် ဆိၣ်ဂ့ၤက့ၤပနီၢ်ကစၢ်သ့ၣ်တဖၣ် ကဘၣ်မၤခိၣ်နူာ်သးအဂံၢ်ဘါလၢပှဲၤလီၤပှံၤလီၤတီၤလၢတၢ်ဖံးတၢ်မၤ ကစၢ်ယွၤမူလၢအပူၤကွံာ် တၢ်လၢမၤတုာ်တၢ်အီၤလၢမ့ၢ်ပသိးတၢ်ဆါတခါအံၤစ့ၢ်ကီး ပနၢ်ဟူဘၣ်လၢကစၢ်ယွၤအဘျုးအဖှိၣ်ခဲအံၤ အဝဲအိၣ်ဆူၣ်ထီၣ်က့ၤဝဲဒၣ်ဖးဒိၣ်ညါလံ ဃိတၢ်ဘျုးဒိၣ်မးဒီးတၢ်လၢ ဆူးတၢ်ဆါ အဃုာ်ဃာ်လၢအိၣ်လၢအပူၤခဲလၢာ် ကစၢ်ယွၤကမၤဘျါက့ၤဝဲဒၣ် ဂ့ၤဂ့ၤဘၣ်ဘၣ် ဒီးသုတမၤတုာ်တၢ်အီၤလၢတဂ့ၤကသ့အဂီၢ် မၤစီၤဆိၣ်ဂ့ၤဘၣ် ဆိၣ်ဂ့ၤက့ၤပခွါပလဲမူ ဒီးအဟံၣ်ဖိဃီဖိဒူၣ်ဖိထၢဖိ ဒီးပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢကတီၢ်နၣ်ရံၣ်ဒူၣ်ဖိထၢဖိ တၢ်ဘူၣ်တၢ်ဘါဝံၤကတီၢ်အိၣ်ဒီး တၢ်ကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ဟံးန့ၢ်အီၤ ကဲထီၣ်နီၢ်ခိနီၢ်သးဂံၢ်ဘါ ဆိၣ်ဂ့ၤက့ၤဆူပလၢကတဲာ်ကတီၤတၢ်အီၣ်တၢ်အီတၢ်လၢလၢဘူးလၢစဲကစၢ်ယွၤကမၤပှဲၤဆၣ်တဖၣ်အဆၣ် ပဒိးအးလီၤပသးလၢနစုပူၤ ပစံးဘျုးက့ၤနၤ ခီဖျိလၢဖိခွါသးဘိကစၢ်ယ့ၣ်ၡူးခရံာ်အပူၤလၢတၢ်အဲၣ်ဘၣ်ယွၤကစၢ်ဧၢ, အၤမ့ၣ်.